ဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ PPTV အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ် တဲဝဲ กลาโหมอังกฤษเผย เกาหลีเหนือเสียทหารที่ส่งไปช่วยรัสเซียเกินครึ่งแล้ว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲဒၣ်တၢ်ဒီသဒၢဝဲၤကျိၤလၢ UK တကပၤ, အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ် North Korea အသုးလၢအဆှၢဃီၤလဲၤမၤစၢၤဝဲဒၣ် Russia လၢကဒုးစၢၤဝဲဒၣ် Ukraine န့ၣ် အဝဲ UK အတၢ်ဒီသဒၢဝဲၤကျိၤပာ်ဖျါထီၣ်တဲဝဲဒၣ်လၢ North Korea အသုးလၢဘၣ်တၢ်ဆှၢဃီၤန့ၣ်ဒီး သံကွံာ်ဝဲဒၣ်ဖးဖီလံ တဲဝဲဒၣ်ကကးန့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 17 6 2025 ဖဲဂီၤခီ 9 နၣ်ရံၣ် 41 ပနံး တၢ်တနံၤညါအံၤန့ၣ်လီၤ. အဝဲန့ၣ်ဒီးပာ်ဖျါထီၣ်ဝဲ တဲဝဲဒၣ်လၢ North Korea အခီပညီ Kim Jong Un အသုးန့ၣ်သ့ လၢလဲၤဒုးစၢၤ Russia အတၢ်န့ၣ်ဒီး အတၢ်ကဲထီၣ်ဝဲဒၣ် တရဲမၤခးတၢ်ဝံတၢ်နါန့ၣ်ဖးဖီလံ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်တၢ်ကျိၤတခါအံၤန့ၣ် UK အတၢ်ဒီသဒၢဝဲၤကျိၤ ပာ်ဖျါထီၣ်ဝဲဒၣ်လၢလါထီၣ် 15 သီလံ. အဝဲတယာ်ဝဲတဲဝဲဒၣ်လၢ North Korea လၢအလဲၤဒုးစၢၤ Russia အတၢ်န့ၣ် တဲဝဲဒၣ်လၢဘၣ်တဘၣ် အတၢ်ကသံကွံာ်အဂၤ 6000 လံ တဲဝဲဒၣ်ကကးန့ၣ်, အခီပညီအဂၤ 6000 န့ၣ်ဒုးတဲဝဲဒၣ် ဖးဖီဘျဲၣ်လံ လၢသုးအနီၣ်ဂံၢ် လဲၤဆှၢဝဲဒၣ်လၢ Russia အကီၢ်န့ၣ်လီၤ. တၢ်ကစီၣ်န့ၣ် တဲဝဲဒၣ် အဝဲ UK ပာ်ဖျါထီၣ်ဝဲဒၣ်ကကးအံၤ, တဲဝဲဒၣ်လၢအပူၤကွံာ်ခံလါန့ၣ်ဒီး UK အတၢ်ဒီသဒၢဝဲၤကျိၤန့ၣ် အဝဲခးမၤတယာ်ဝဲဒၣ်လၢ North Korea လၢအလဲၤဒုးစၢၤဝဲဒၣ် Russia အတၢ်န့ၣ် ကသံကွံာ်ဝဲဒၣ် လၢအပူၤကွံာ်ခံလါန့ၣ်မး ကသံကွံာ်ဝဲဒၣ်အဂၤ 5000 လံ. အဝဲန့ၣ် အဝဲ တမီၣ်တယာ်ဝဲဒၣ်ဖဲလါအ့ဖြ့ၣ် ဖဲအပူၤကွံာ် တဲဝဲဒၣ်ကကးန့ၣ်, ဝံၤဘျီန့ၣ် တဲဝဲဒၣ်လၢ North Korea အသုးလၢအဝဲလဲၤဒုးစၢၤဝဲဒၣ် Russia အတၢ်န့ၣ် ခဲလၢာ်န့ၣ် ဒ်သိးဒီးပသ့ၣ်ညါအသိးန့ၣ် တဲဝဲဒၣ်လၢ အနီၣ်ဂံၢ် 11000, 11000 န့ၣ်ဒီး ခီပညီမ့ၢ်သံကွံာ်ဝဲဒၣ် 6000 လံဒုးတၢ် အတၢ်န့ၣ် တၢ်လွဲၤကွံာ်ဝဲဒၣ် ဖးဖီဘျဲၣ်တစဲးဖိလံယါဒီး တၢ်ကစီၣ်န့ၣ် တဲဝဲဒၣ်လၢအဝဲ North Korea အသုးန့ၣ် ဘၣ်တၢ်လဲၤပာ်လီၤအီၤလၢ အဝဲ Kursk အတၢ်ဒုးပူၤ, ဖဲန့ၣ်အခါန့ၣ်ဒီး တဲဝဲဒၣ်လၢပှၤ ဟဲသးခီဖျိလၢ North Korea သ့ၣ်တဖၣ်န့ၣ် အသုဝဲတဒုးဘၣ်တၢ်နီၢ်နီၢ်ကီၢ်ကီၢ် နီတခဲနီတခီၣ်ဘၣ်န့ၣ်ဒီး ဒ်သိးဒီးယတဲဂုာ်တံၤသကိးလၢအပူၤကွံာ်လၢညါလံ, ဒိးအလီၤသးလၢအသုဝဲသ့ၣ်တဖၣ်မ့ၢ်အပံကျၢၤခီဧါ, မ့တမ့ၢ်ဘၣ်ခီမ့ၢ်ပှၤဒုးကွၢ်အီၤတၢ်ဂီၤမူ action အါတလၢခီဧါ သ့ၣ်ညါဘၣ် ပှၤဆၢထၢၣ်ခးကျိတုၤတုၤဒီး ဘၣ်ဒီးတယာ်လီၤဝဲဒၣ်အသးနါပှၢ်န့ၣ် ဘၣ်တၢ်တ့ဝဲဒၣ်လၢထးသ့, မ့ၢ်ဝဲလဲၣ်ပှၤတဂၤ တအိၣ်လီၤဝဲဒၣ်သးဒီး Ukraine အကျိန့ၣ် တၢ်ဖျိတဂၢၢ်ဖျိတဂၢၢ် အဂၤအါထီၣ်ဘျီဆၢထၢၣ်ခးက့ၤတၢ်တဘူၣ်လၢၤဒီး ကဲထီၣ်က့ၤလၢကနီၤက့ၤလၢတၢ်ပူၤအီၤ အဃိသတးဒီးန့ၣ် တဲဝဲဒၣ်အသံအါန့ၣ် အါဝဲဒၣ်ဖဲလၢ အလဲၤနုာ်လီၤခးစၢၤဝဲဒၣ် Russia အတၢ်သီသီအခါန့ၣ်လီၤ. ဒီးဘၣ်တၢ်တယာ်ဝဲတဲဝဲဒၣ်လၢ North Korea အသုးလၢအသံဝဲဒၣ်လၢအလဲၤဒုးစၢၤ Russia တၢ်န့ၣ် အါတက့ၢ်တဲဝဲဒၣ် ဘၣ်သံဝဲဒၣ်ဒီး ကျိဖးဒိၣ်ချံ မ့တမ့ၢ်ဘၣ်ခီန့ၣ်ဒီး ကလံၤကျါတၢ်ဒုး Ukraine ဟဲကၢလီၤဒီး drone မ့ၢ်ဂ့ၤ ဒီးကဘီယူၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဝဲန့ၣ်ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် UK အတၢ်ဒီသဒၢဝဲၤကျိၤန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ကကးအံၤ တဲဝဲဒၣ်လၢ North Korea အသုးလၢအလဲၤခးစၢၤဝဲဒၣ် Russia အတၢ်သ့ၣ်တဖၣ်န့ၣ် ဘၣ်တၢ်ဟ့ၣ်အီၤတၢ်လီၢ်တၢ်ကျဲလၢအဝဲကဘၣ်ဟူးဂဲၤန့ၣ် မ့ၢ်ဝဲဒၣ်လၢ Kursk တခါလီၤ. Kursk တခါဃီလၢအဝဲ Ukraine လဲၤနုာ်လီၤဟံးဃာ်ဝဲဒၣ် Russia အတၢ် တၢ်တတီၤန့ၣ်လီၤ. တဲဝဲဒၣ်လၢအဂၤန့ၣ်ဒုး ပှၤတပျဲလဲၤအသုဝဲသ့ၣ်တဖၣ်ဘၣ်. တဲဝဲဒၣ် မ့ၢ်ဘၣ်ပျဲလဲၤဝဲဒၣ် North Korea အသုးသ့ၣ်တဖၣ်လၢတၢ်လီၢ်အဂၤ ခီပညီမ့ၢ်ဘၣ်ဟဲခီဃီၤလၢ Ukraine အကီၢ်ပူၤမ့ၢ်ဂ့ၤန့ၣ် ကဘၣ်ဒိးန့ၢ်ဘၣ်ဝဲဒၣ်တၢ်ပျဲလၢ Russia အကီၢ်ခိၣ် Putin မ့တမ့ၢ်ဘၣ်ခီန့ၣ် ကဘၣ်ဒိးန့ၢ်ဘၣ်တၢ်ပျဲလၢ North Korea အကီၢ်ခိၣ် Kim Jong Un ဝံၤဘၣ်န့ၣ်လီၤ. နပျဲလဲၤနါစိၤအပျဲၢ်အဘီၣ်သ့ၣ်တဖၣ် လၢတၢ်လီၢ်အဂၤတန့ၢ်စ့ၢ်ကီးဘၣ် တဲဝဲဒၣ်. ဝံၤဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကကါအံၤ, ဒီးမ့မ့ၢ်လၢအဝဲဒၣ် South Korea တကပၤဃီန့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ, တဲဝဲဒၣ်လၢအပူၤကွံာ်န့ၣ်ဒီး North Korea ဆှၢဃီၤဝဲဒၣ်အသုး လဲၤလၢ Ukraine န့ၣ် အဝံသးစူၤလဲၤလၢ Russia န့ၣ် အဂၤ 11,000 လံ, ဒီးဘၣ်တၢ်တယာ်ဝဲဒၣ်လၢ North Korea ကဆှၢဃီၤအါထီၣ်အသုး လၢ Kursk လၢ Russia အတၢ်လီၢ်ဒံး ကဘၣ်အဂၤ 3,000 လၢတၢ်တနံၣ်ညါအတီၢ်ပူၤအံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အခီပညီန့ၣ်ဒုး အဝဲ အတၢ်တိာ်ပာ်အိၣ်ဒံးမး Kim Jong Un န့ၣ် အတၢ်တိာ်ပာ်အိၣ်ဒံးလၢအဝဲ ကဆှၢလဲၤ အါထီၣ်ကဒီးဝဲဒၣ်အသုးလၢကလဲၤဒုးစၢၤဝဲဒၣ် Russia အတၢ်န့ၣ် အဂၤ 3,000 ဒံး တဲဝဲ, ဒီးမ့ၢ်လီၤတၢ်ကစီၣ်တခါန့ၣ်ဒုး ပနၢ်ဟူကယီကယီဒၣ်ခီ, အဝဲပာ်လီၤသးလၢဒီသူၣ်လိာ်သးဧၢ, ဒီးအဝဲ Putin န့ၣ် အဃိသတးဒီးန့ၣ်ဒီး တၢ်လၢပှၤဒီသူၣ်လိာ်သးဒုး နသိၣ်မ့ၢ်လီၤဘၣ်တၢ်ကီ နဲဒၣ်သနာ်က့ နဘၣ်ဂဲၤကလံၣ်ပၣ်ကဝ့ၤစၢၤက့လီၤ. နမ့ၢ်လီၤဘၣ်တၢ်ကီသနာ်က့ Putin ကဘၣ်ဟဲမၤစၢၤနၤက့လီၤ. ခါခါအံၤဃီန့ၣ်ဒီး Putin ထီၣ်ဒီး အဝဲဂဲၤကလံၣ်ပၣ်ကဝ့ၤဝဲဒၣ်ဒီး Ukraine န့ၣ် အတၢ်တဝံၤန့ၢ်အီၤတဝၢ်ဒံးဘၣ်. အဃိန့ၣ်ဒီး အသုးန့ၣ်ဒီးသံဝဲဒၣ်ကွ့ၢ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 ်လီၤ. သံဃုာ်ဝဲဒၣ်ဒီး North Korea လၢအလဲၤမၤစၢၤတၢ်သ့ၣ်တဖၣ်စ့ၢ်ကီး. အဃိန့ၣ်ဒီး 11,000 မ့မ့ၢ်ဒ်သိးဒီး UK ပာ်ဖျါဝဲဒၣ်သံကွံာ် 6,000 လံဒုး အတၢ်န့ၣ် ကအိၣ်တ့ၢ်က့ၤဝဲဒၣ် 5,000 လီၤ. 5,000 ဂၤန့ၣ် မ့ၢ်ဆှၢအါထီၣ်ကဒီးဝဲဒၣ် 3,000 ဒီး ကကဲဝဲဒၣ် 8,000 ဂၤ ဖဲတချုးလဲၤတုၤဒံးဘၣ်အခါန့ၣ် အတၢ်န့ၣ်ကလီၤစှၤဒံးတဘျုးဂၤအံၤ ဆိကမိၣ်သးကကန့ၣ်. အဝဲန့ၣ်ဒီးမ့ၢ်ဝဲဒၣ် PPTV အတၢ်ကစီၣ်ဖုၣ်ကိာ်ဖိ လၢအဝဲကွဲးလီၤဃာ်ဝဲဒၣ်ဒီး မ့မ့ၢ်လၢ Ukraine အတၢ်ပာ်ဖျါဃီန့ၣ် သီၣ်ဘၣ်ယၤလၢတဲဝဲစးထီၣ်လၢ Russia အဝဲလဲၤဒုးန့ၢ်ဆူၣ်ဟံးက့ၤမဲာ်ဝဲဒၣ် Ukraine အကီၢ်န့ၣ် Ukraine အတၢ်ပာ်ဖျါန့ၣ် တဲဝဲဒၣ် Russia သုးန့ၣ် သံဝဲဒၣ်တစှၤန့ၢ်ဒံးအဂၤတကကွဲၢ်လံဘၣ် တဲဝဲဒၣ်. တၢ်တခါန့ၣ်ဒုး မ့ၢ်မ့ၢ်ဧါတမ့ၢ်ဧါဒုး ပတဲတဘၣ်ဘၣ်. တၢ်လၢအဝဲပှၤလၢအကွၢ်လိာ်သးတမုာ်ဘၣ် အတၢ်ပာ်ဖျါန့ၣ်ဒုးဒီး ပဘၣ်နာ်အီၤတခါ ပဘၣ်တနာ်အီၤဘၣ်တခါ, တဲဝဲဒၣ်တၢ်သံတစှၤန့ၢ်ဒံးအဂၤတကကွဲၢ်လံဘၣ် တဲဝဲဒၣ်ဒ်န့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢတနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲထဲအံၤလီၤ. တၢ်ဘျုး.